နံၤလၢအဂ့ၤကိးဂၤလီၤ. အဆိဆၢဂ့ၤဆၢဝါဘၣ်ဟံၣ်ဖိဃီဖိကိးဒူၣ်ဒဲး လၢကအိၣ်ဆူၣ်အိၣ်ချ့ ဒီးဘၣ်ဘျုးဘၣ်ဖှိၣ်လၢကစၢ်ယွၤအတၢ်ဆိၣ်ဂ့ၤအပူၤန့ၣ်လီၤ. လါ November 3 နွံတနွံ မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံ လၢပဝဲဟံၣ်ဖိဃီဖိသ့ၣ်တဖၣ် ပကသ့ၣ်နီၣ်ဒီးစံးဘျုးမၤလၤကပီၤသကိးကစၢ်ယွၤလၢအဟ့ၣ်န့ၢ်သါပှၤပဟံၣ်ဖိဃီဖိ, ဒီးဒ်န့ၣ်အသိးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်စံးဘျုးမၤလၤကပီၤသကိးလိာ်သးလၢတၢ်ဆၢကတီၢ်အံၤအဂီၢ်န့ၣ်လီၤ. ပပှၤကညီဘျၢထံခဝ့ၡၢၣ်ခရံာ်ဖိဟံၣ်ဖိဃီဖိအနွံ အိၣ်ဒီးတၢ်ကွၢ်စိသ့ၣ်တဖၣ်အံၤန့ၣ်လီၤ. တၢ်ကွၢ်စိသ့ၣ်တဖၣ်န့ၣ် မ့ၢ်ဝဲဒၣ် ဟံၣ်ဖိဃီဖိတဖၣ်ကအိၣ်ဒီးတၢ်ပာ်ဒိၣ်ယွၤအဂီၢ်န့ၣ်လီၤ. ဒ်န့ၣ်အသိးဟံၣ်ဖိဃီဖိတဖၣ် ကအိၣ်ဒီးတၢ်ပာ်လုၢ်ပာ်ပှ့ၤအတၢ်မ့ၢ်တၢ်န့ၣ်လီၤ. ဒ်န့ၣ်အသိး အိၣ်စ့ၢ်ကီးဒီးဟံၣ်ဖိဃီဖိတဖၣ် ကသ့ဟံးန့ၢ်ဒီးမၤလၢပှဲၤအမူအဒါဒၣ်ဝဲစုာ်စုာ်အဂီၢ်အံၤန့ၣ်လီၤ. တနံၤဘၣ်တနံၤ ခရံာ်ဖိဟံၣ်ဖိဃီဖိအနွံ ပအိၣ်ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် လၢဒီတနွံအဂီၢ် လၢတၢ်ကမၤလိသကိးလံာ်စီဆှံ ဒီးတၢ်ပြၢလံာ်စီဆှံ ဒီးတၢ်သးဝံၣ်သ့ၣ်တဖၣ် ဒီးအိၣ်စ့ၢ်ကီးဒီးအိၣ်ဘှံးနံၤအတၢ်ကစီၣ်အဂီၢ်န့ၣ်လီၤ. ဒီးတနံၤဘၣ်တနံၤန့ၣ် ပအိၣ်စ့ၢ်ကီးဒီးတၢ်ဂ့ၢ်မိၢ်ပှၢ်သ့ၣ်တဖၣ် လၢပကမၤလိသကိးဘၣ်ပဝဲ လၢဒီတနွံတဟါဘၣ်တဟါတၢ်ရဲၣ်တၢ်ကျဲၤအဂီၢ်အံၤန့ၣ်လီၤ. တနံၤအံၤန့ၣ် ဒ်ခဝ့ၡၢၣ်အိၣ်ဒီးတၢ်တိာ်ထူ လၢအမ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးမၤလၢပှဲၤမူဒါအသိးန့ၣ် ပဝဲခရံာ်ဖိဟံၣ်ဃီဒူၣ်ထၢကိးဒူၣ်ဒဲး ပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် တနံၤအံၤပတၢ်ဂ့ၢ်ခိၣ်တီမ့ၢ်ဝဲဒၣ် ခွဲးယာ်ဂ့ၤလၢယွၤဟ့ၣ်ပှၤ ဟံၣ်ဃီဒူၣ်ထၢကျဲးစၢးမၤ, ခွဲးယာ်ဂ့ၤလၢယွၤဟ့ၣ်ပှၤ ဟံၣ်ဃီဒူၣ်ထၢကျဲးစၢးမၤန့ၣ်လီၤ. ပနာ်ဒီးမုၢ်လၢ်လၢဟံၣ်ဃီဒူၣ်ထၢကိးဒူၣ်ဒဲး လၢတၢ်ဆၢကတီၢ်ကီခဲအပူၤဒၣ်လဲာ် တၢ်ခွဲးတၢ်ယာ်လၢအိၣ်ဒီးပှၤတဖၣ် ပကကျဲးစၢးဟံးန့ၢ်သကိး ဒီးမၤသကိးအဂ့ၤကတၢၢ်အိၣ်ဒီးတၢ်ဒိၣ်တုာ်ခိၣ်ပှဲၤလၢတၢ်ပာ်ဒိၣ်ယွၤလၢဟံၣ်ဃီပူၤ ဒီးပၢဆှၢဟံၣ်ဃီဒူၣ်ထၢ ဒ်တၢ်ဘၣ်ကစၢ်အသးအသိးန့ၣ်လီၤ. ပကမုၢ်လၢ်သးခုလၢပတၢ်အိၣ်မူအတၢ်လဲၤကျဲအပူၤ ဒီးလီၣ်ဖျါထီၣ်ဘၣ်ယွၤအလၤကပီၤခီဖျိလၢ ဟံၣ်ဃီတၢ်အိၣ်မူ ဒီးသူးသ့ၣ်လၤကပီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် ပခဝ့ၡၢၣ် ခရံာ်ဖိဟံၣ်ဖိဃီဖိအတၢ်ရဲၣ်တၢ်ကျဲၤအနွံ တချုးလၢပစးထီၣ်အီၤအဘၣ်န့ၣ်ဒီး ပအိၣ်ဒီးတၢ်ကတဲာ်ကတီၤဆိပသး လၢဒီတနွံပတၢ်ရဲၣ်တၢ်ကျဲၤအဂီၢ် ပကသ့ပာ်သူၣ်ပာ်သး ဒီးဟံးန့ၢ်သကိးတၢ်ဂံၢ်တၢ်ဘါလၢတဟါဘၣ်တဟါ ဒီးပကမၤကတၢၢ်က့ၤစ့ၢ်ကီးအီၤလၢခရံာ်ဖိဟံၣ်ဖိဃီဖိအနွံ လၢလါ November 15 သီအဆၢကတီၢ်အံၤစ့ၢ်ကီးန့ၣ်လီၤ. အဃိဒီးလၢတနွံအံၤအတီၢ်ပူၤန့ၣ် လၢတၢ်အိးထီၣ်ပခရံာ်ဖိဟံၣ်ဖိဃီဖိအနွံအတၢ်ရဲၣ်တၢ်ကျဲၤအဂီၢ်အံၤစ့ၢ်ကီးန့ၣ် ပအိၣ်ဒီးတၢ်ကတဲာ်ကတီၤဆိပသး လၢတၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး ဒီးဒ်န့ၣ်အသိး လၢတၢ်ထုကဖၣ်အတၢ်ဆၢဂ့ၤသ့ၣ်တဖၣ်အံၤန့ၣ်လီၤ. လၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် ပစံးဘျုးဘၣ်သရၣ်မုၣ် Calista လၢအဝဲအိၣ်ကတဲာ်ကတီၤသး လၢပဝဲဟံၣ်ဖိဃီဖိသ့ၣ်တဖၣ်ကန့ၢ်ဂံၢ်န့ၢ်ဘါအဂီၢ် လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါ တဘျီဃီ ပစံးဘျုးဘၣ်စ့ၢ်ကီး ပသရၣ်ဒိၣ် Edward လၢအဝဲလၢတၢ်ထုကဖၣ် လၢခဝ့ၡၢၣ်ဖိလံၤဟံၣ်ဖိဃီဖိသ့ၣ်တဖၣ်အဂီၢ် တၢ်ထုကဖၣ်လၢလၢပှဲၤပှဲၤအဃိအံၤန့ၣ်လီၤ. ဒီးပခရံာ်ဖိဟံၣ်ဖိဃီဖိအတၢ်ရဲၣ်တၢ်ကျဲၤလၢဒီတနွံအဂီၢ်န့ၣ် တနံၤညါအံၤန့ၣ် ပှၤလၢအကွဲးန့ၢ်ပှၤတၢ်န့ၣ်မ့ၢ်ဝဲဒၣ် ကီၢ်ဟီကတၢၣ် ခီဖျိလၢ ကီၢ်ဟီကတၢၣ်ခးတၢ် ပှၤမၤသကိးတၢ်သ့ၣ်တဖၣ်အတၢ်သုးတၢ်ကျဲၤ ဃုာ်ဒီးကီၢ်ခိၣ်ကီၢ်နၢ် ဒီးသရၣ်သမါသ့ၣ်တဖၣ်အံၤန့ၣ်လီၤ. ပစံးဘျုးဘၣ်စ့ၢ်ကီး ပသရၣ်သမါသ့ၣ်တဖၣ် လၢအဟ့ၣ်တၢ်ဆၢကတီၢ် ဒီးဟ့ၣ်စ့ၢ်ကီး တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ် အဃိဒီး ပစံးဘျုးက့ၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢ 15 သီ လၢခရံာ်ဖိဟံၣ်ဖိဃီဖိအနွံစ့ၢ်ကီး ပစံးဘျုးဆိဘၣ်သရၣ်မုၣ်သတူၢ်ဖီ လၢအမ့ၢ်ကီၢ်ဟီကတၢၣ်လံာ်စီဆှံကၠိခိၣ် လၢအဝဲစ့ၢ်ကီးကအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ ဒီးတဘျီဃီကီၢ်နဲၣ်ရွဲၣ် သရၣ်အဲၣ်မူဒါ လၢတၢ်ထုကဖၣ်တၢ်ဆၢဂ့ၤစ့ၢ်ကီးအံၤန့ၣ်လီၤ. အဃိန့ၣ်ဒီး ပစံးဘျုးက့ၤဘၣ် ပဝဲခဝ့ၡၢၣ်ဖိလံၤ ဟံၣ်ဖိဃီဖိကိးဒူၣ်ဒဲး လၢတနံၤဘၣ်တနံၤ ပအိၣ်ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် လၢပခရံာ်ဖိဟံၣ်ဖိဃီဖိအနွံန့ၣ်လီၤ. တနံၤညါအံၤဒုန့ၣ် ခီဖျိလၢပပာ်ဖှိၣ်မၤသကိးတၢ် လၢသရိာ်အတၢ်ရဲၣ်တၢ်ကျဲၤအပူၤသ့ၣ်တဖၣ် တသ့သနာ်က့ ပဝဲဟံၣ်ဖိဃီဖိသ့ၣ်တဖၣ် လၢပဟံၣ်ပဃီဒၣ်ဝဲအံၤန့ၣ် ပကအိၣ်ဒီးတၢ်ပာ်ဖှိၣ်ပသး ဒီးပာ်သူၣ်ပာ်သးအီၤ လၢပခရံာ်ဖိဟံၣ်ဖိဃီဖိအနွံ လၢတၢ်ပာ်လုၢ်ပာ်ပှ့ၤက့ၤ ပဟံၣ်ပဃီဒီးစံးဘျုးမၤလၤကပီၤကစၢ်ယွၤ လၢခရံာ်ဖိဟံၣ်ဖိဃီဖိအတၢ်အိၣ်မူအဂီၢ်အံၤန့ၣ်လီၤ. ပစံးဘျုးက့ၤဘၣ် ပခဝ့ၡၢၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢပှၤတဂၤဘၣ်တဂၤ ဒီးဒ်န့ၣ်အ အသိး တၢ်အိၣ်ဖှိၣ်တဖုဘၣ်တဖု, ဒီးဒ်န့ၣ်အသိး ခီဖျိလၢကီၢ်သ့ၣ်တဖၣ်အံၤန့ၣ် တနံၤဘၣ်တနံၤန့ၣ် ပအိၣ်ဒီးပတၢ်ဟ့ၣ်မၤဘူၣ်မၤတီၢ် တၢ်ဆီၣ်ထွဲ လၢခရံာ်ဖိဟံၣ်ဖိဃီဖိအနွံတၢ်မၤဘူၣ်သ့ၣ်တဖၣ်, ဒီးတၢ်အံၤစ့ၢ်ကီး ကဲထီၣ်တၢ်ဘျုးတၢ်ဖှိၣ်လၢပဝဲ ပှၤကညီဘျၢထံခဝ့ၡၢၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအတၢ်ဖံးတၢ်မၤအဂီၢ်အံၤအဃိန့ၣ်ဒီး ပစံးဘျုးက့ၤပှၤကိးဂၤဒဲး လၢအိၣ်ဒီးတၢ်သးအိၣ် ဒီးအိၣ်ဒီးတၢ်မၤသကိးတၢ် ဒီးပှၤလၢပခရံာ်ဖိဟံၣ်ဖိဃီဖိအနွံအတၢ်ရဲၣ်တၢ်ကျဲၤအံၤအဃိအံၤန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါအဘျုးအဖှိၣ်အထူးအတီၤ ကလီၤဘၣ်လၢပဝဲ ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲးအလိၤတက့ၢ်. တၢ်ဘျုးဒိၣ်မးလီၤ. စံးဘျုးဘၣ်ယွၤလၢအဒုးချုးန့ၢ်ကဒီး ပဝဲဒၣ်ခဝ့ၡၢၣ်ဖိလံၤကိးဂၤလၢ ခရံာ်ဖိဟံၣ်ဖိဃီဖိအနွံအဃိန့ၣ်လီၤ. စံးဘျုးဘၣ်က့ၤ ပှၤကညီဘျၢထံခဝ့ၡၢၣ်ခိၣ်နၢ်သရၣ်သမါ, ဒီးလီၤလီၤဆီဆီ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအပှၤနဲၣ်တၢ် လၢအဟ့ၣ်မူဟ့ၣ်ဒါယၤလၢ ယကဟ့ၣ်ဂံၢ်ဟ့ၣ်ဘါဘၣ် ခရံာ်ဖိဟံၣ်ဒူၣ်ဃီထၢတဖၣ်လၢကလံၤကျါ ဒ်အံၤအသိးအဃိန့ၣ်လီၤ. တနံၤအံၤ ပဝဲပှၤကညီဘျၢထံခဝ့ၡၢၣ် ခါတၢ်ဝဲၤကျိၤ ပာ်လီၤဝဲဒၣ် ခရံာ်ဖိဟံၣ်ဖိဃီဖိအနွံအတၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် ခွဲးယာ်ဂ့ၤလၢယွၤဟ့ၣ်ပှၤ, ဟံၣ်ဃီဒူၣ်ထၢကျဲးစၢးမၤန့ၣ်လီၤ. ပတၢ်ဂ့ၢ်ခိၣ်တီအံၤန့ၣ် ဘၣ်ဘျီးဘၣ်ဒါဝဲဒၣ်ဒီး ပခ့ခါဆၢကတီၢ် ပဟံၣ်ဒူၣ်ဃီထၢသ့ၣ်တဖၣ်အံၤ လိၤလိၤန့ၣ် ပစံးဝဲဒၣ်သ့န့ၣ်လီၤ. အဃိဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ပပှၤစူၢ်က့ၤနာ်က့ၤတၢ် ဒီးပှၤစူၢ်က့ၤနာ်က့ၤတၢ်ဖိခရံာ်ဖိဒူၣ်ထၢကိးဒူၣ်လၢတၢ်ဂ့ၢ်ဖိစှၤထံၣ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် တမ့ၢ်ထဲပထံလီၢ်ကီၢ်ပူၤဘၣ်, လၢဟီၣ်ခိၣ်ဒီတဘ့ၣ်ညါန့ၣ် ပဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဂ့ၢ်လၢအမ့ၢ်ဝဲဒၣ်တၢ်ဆူးတၢ်ဆါတမံၤ လၢအမ့ၢ်ဝဲဒၣ် COVID-19 န့ၣ်လီၤ. အဃိဒီးဆၢကတီၢ်ဝဲအံၤန့ၣ် မ့ၢ်တၢ်ကီတၢ်ခဲလၢပှၤအါဒံအါဂၤအဂီၢ်န့ၣ်လီၤ. ပှၤဘၣ်ကီဘၣ်ခဲ, ပှၤဘၣ်ဆူးဘၣ်ဆါ, ဒီးတကးဒံးဘၣ် တုၤဒၣ်လဲာ် သးသမူသ့ၣ်တဖၣ်ဘၣ်ဟးထီၣ်ကွံာ်ဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဘၣ်သဂၢၢ်ဒီးတၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်အဃိဒီး ပအိၣ်စ့ၢ်ကီးဒီးတၢ်သိၣ်တၢ်ဘျၢသ့ၣ်တဖၣ် ဘၣ်တၢ်ဒုးအိၣ်ထီၣ်အီၤလၢ တၢ်အိၣ်ဆူၣ်အိၣ်ချ့ကဂ့ၤထီၣ်အဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးတၢ်သိၣ်တၢ်ဘျၢဒီး ပအိၣ်ဒီးတၢ်ကဟုကယာ်က့ၤ တၢ်မၤဂ့ၤထီၣ်က့ၤ ပတၢ်အိၣ်မူအဘၢၣ်ကဝီၤသ့ၣ်တဖၣ်အံၤ ခီဖျိလၢတၢ်ဂ့ၢ်ဒ်လဲၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ခီဖျိလၢတၢ်သ့ပစု, ခီဖျိလၢတၢ်ဒီသဒၢဝဲဒၣ်ပမဲာ် ဒီးပအိၣ်ဒီးတၢ်အိၣ်စီဆှံလိာ်သး တဂၤဒီးတဂၤ, ပတၢ်အိၣ်စီဆှံလိာ်သး ဒီးတကးဒံးဘၣ် တၢ်ဂ့ၢ်လီၤတိၢ်လီၤဆီမ့ၢ်တအိၣ်ဘၣ်အဃိဒီး ပဘၣ်အိၣ်ဒၣ်လၢဟံၣ်ပူၤ ဒီးပဟးထီၣ်လၢတၢ်ချၢစ့ၢ်ကီးန့ၣ် ပဘၣ်အိၣ်ဒီးတၢ်ဒီသဒၢသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သိၣ်တၢ်ဘျၢသ့ၣ်တဖၣ်လၢအိၣ်ထီၣ်ဝဲဒၣ်လၢစိၤဆၢကတီၢ်ခဲအံၤန့ၣ်လီၤ. အဃိဒီးတၢ်ဂ့ၢ်ဝဲအံၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အဃိဒီး တၢ်ဖံးတၢ်မၤသ့ၣ်တဖၣ်န့ၣ် အတၢ်လဲၤအသးသ့ၣ်တဖၣ်န့ၣ် အိၣ်လီၤပတုာ်ဝဲဒၣ်တနီၤ, ဒီးတနီၤန့ၣ် ဘၣ်အိၣ်ဝဲဒၣ်လၢဟံၣ်လၢဃီဒီးဘၣ်ဖံးတၢ်မၤတၢ်ဝဲဒၣ်န့ၣ်လီၤ. အဃိဒီးတၢ်ဂ့ၢ်ဖိဟဲအိၣ်ထီၣ်န့ၣ် stay home ပဘၣ်အိၣ်ဝဲဒၣ်လၢဟံၣ်လီၤ. ဒီး work from home ပဘၣ်အိၣ်ဝဲဒၣ်လၢဟံၣ်ဒီးပဘၣ်ဖံးတၢ်မၤတၢ်လၢဟံၣ် လၢတၢ်လီၢ်စီဆှံတဂၤဒီးတဂၤအပူၤန့ၣ်လီၤ. အဃိဒီးတၢ်ဂ့ၢ်ဒ်အံၤသ့ၣ်တဖၣ် ဖဲအိၣ်ထီၣ်ဆၢကတီၢ်ဝဲလၢခဲအံၤန့ၣ် ပဝဲဒၣ်ဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ် ပကဟံးန့ၢ်က့ၤသကိးတၢ်ဂံၢ်တၢ်ဘါလၢ တၢ်ဂ့ၢ်ဝဲအံၤအဖီခိၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် အဆိကတၢၢ်တဘီန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် အဆိကတၢၢ်တဘီန့ၣ် မ့ၢ်ဝဲဒၣ် H လၢအမ့ၢ်ဝဲဒၣ် hug န့ၣ်လီၤ. တၢ်လၢ hug ကလၤဝါအတၢ်ကတိၤဝဲအံၤန့ၣ် မ့ၢ်တၢ်ဖီၣ်ဃုလီၤပသး, မ့ၢ်တၢ်ဖီၣ်ဃာ်လီၤပသးန့ၣ်လီၤ. အဃိဒီးဆၢကတီၢ်နၣ်ရံၣ်ခဲအံၤန့ၣ် လၢတၢ်ကွၢ်ဆၢၣ်မဲာ်လၢဟီၣ်ခိၣ်ဒီတဘ့ၣ်ညါအပူၤန့ၣ် ပဘၣ်အိၣ်က့ၤဝဲဒၣ်လၢပဟံၣ်ပူၤဃီပူၤလီၤ. ဖဲပအိၣ်က့ၤလၢပဟံၣ်ပူၤဃီပူၤအဆၢကတီၢ်န့ၣ် ပကဘၣ်သဂၢၢ်လီၤက့ၤပသး, ပထံၣ်လီၤက့ၤပသး, ဒီးပဖိၣ်ဃူဖိၣ်ဃါလီၤဘၣ်က့ၤပသး လၢဆၢကတီၢ်နၣ်ရံၣ်ခဲအံၤန့ၣ် ပသ့ၣ်ညါဘၣ်လီၤ. အဃိဒီး ပှၤလၢအအိၣ်ယံၤလီၤအသးသ့ၣ်တဖၣ် ခီဖျိလၢတၢ်ဖံးတၢ်မၤ, တၢ်ဖံးတၢ်မၤသ့ၣ်တဖၣ်လဲၤထီၣ်လဲၤထီဝဲဒၣ်, ဒီးဒူၣ်ဖိထၢဖိဟံၣ်ဖိဃီဖိသ့ၣ်တဖၣ်န့ၣ် လၢတၢ်ဃုဖံးအီၣ်မၤအီၣ်အဂီၢ်န့ၣ် ဘၣ်အိၣ်လီၤဖးလိာ်အသး, ဘၣ်အိၣ်ယံၤလီၤအသး, ဒီးအဝဲသ့ၣ်တဖၣ်န့ၣ် တထံၣ်လိာ်အသးဘၣ်. ဘၣ်ဆၣ်သနာ်က့န့ၣ် ဆၢကတီၢ်နၣ်ရံၣ်ခဲအံၤန့ၣ် ကစၢ်ယွၤကတဲာ်ကတီၤတၢ်, ဒီးကစၢ်ယွၤဟ့ၣ်ခွဲးဟ့ၣ်ယာ်က့ၤ ပဝဲသ့ၣ်ဒူၣ်ဖိထၢဖိသ့ၣ်တဖၣ်လၢ ပကထံၣ်လီၤဘၣ်က့ၤပသး, ဒီးပကဖိၣ်ဃူဖိၣ်ဃါလီၤဘၣ်က့ၤပသး လၢပဒူၣ်ပူၤထၢပူၤအဃိဒီး အဝဲအံၤန့ၣ် မ့ၢ်တၢ်ခွဲးတၢ်ယာ်အဆိကတၢၢ်တမံၤ လၢကစၢ်ယွၤဟ့ၣ်န့ၢ်သါပဝဲဒၣ် ခရံာ်ဖိဟံၣ်ဒူၣ်ဃီထၢသ့ၣ်တဖၣ်န့ၣ်လီၤ. အဃိဒီး ဖဲလၢပနၢ်ဟူဝဲဒၣ်တၢ်ကတိၤဖိလၢအမ့ၢ်ဝဲဒၣ် hug အဝဲအံၤန့ၣ် တမ့ၢ်ထဲလၢနီၢ်ခိနီၢ်ခီအတၢ်ဖိၣ်ဃူဖိၣ်ဃါလီၤအသး လၢ သးလၢတၢ်ကတၢၢ်အပူၤဘၣ်. မ့ၢ်စ့ၢ်ကီး ယွၤအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လၢ ပကဖိးဃာ်က့ၤကစၢ်ယွၤလၢပဝဲဒၣ်လၢဒုၣ်လၢထၢအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်အဒိ ဒ်အမ့ၢ်ဝဲဒၣ်စီၤနိအၤအတၢ်အိၣ်မူန့ၣ်လီၤ. ဖဲစီၤနိအၤအိၣ်မူအဆၢကတီၢ်န့ၣ် ဟီၣ်ခိၣ်န့ၣ် အၢထီၣ်သီထီၣ်ဝဲဒၣ်အဃိဒီး ယွၤကစံၣ်ညီၣ်လီၤ. ဖဲန့ၣ်အဆၢကတီၢ်န့ၣ် ယွၤကတဲာ်ကတီၤဝဲဒၣ်စီၤနိအၤအဒူၣ်ဖိထၢဖိသ့ၣ်တဖၣ်, ဒီးယွၤဒုးဘှီထီၣ်အီၤလၢကဘီဖးဒိၣ်တဆိလၢအဝဲသ့ၣ်ကအိၣ်ပူၤအိၣ်ဖျဲၣ်ဝဲဒၣ်အဂီၢ်န့ၣ်လီၤ. ဆၢကတီၢ်ဘၣ်ဒီး ယွၤဒုးနုာ်လီၤဝဲဒၣ်စီၤနိအၤဒီးအဒူၣ်ဖိထၢဖိသ့ၣ်တဖၣ်ခဲလၢာ် လၢအဝဲဒၣ် ကတဲာ်ကတီၤတဃာ်ဝဲကဘီတဆိအပူၤဝံၤဒီး အဝဲဒၣ်ဒုးအိၣ်ပူၤအိၣ်ဖျဲၣ်ဝဲဒၣ် ထဲအဝဲသ့ၣ်အဒူၣ်ဖိထၢဖိန့ၣ်လီၤ. အဝဲအံၤ မၤအသးဒ် ခ့ခါစိၤဆၢကတီၢ်လၢပလဲၤခီဖျိဘၣ်အီၤလၢဆၢကတီၢ်အခဲအံၤန့ၣ်လီၤ. ပဝဲဒူၣ်ဖိထၢဖိသ့ၣ်တဖၣ် ဘၣ်တၢ်ဖီၣ်က့ၤပှၤလၢ ယွၤအတၢ်အဲၣ်ပူၤလၢဒူၣ်ဖိထၢဖိ ပကထံၣ်လီၤက့ၤပသး ဒီးပကရ့လိာ်မုာ်လိာ်က့ၤသကိးဘၣ်ပသး လၢဘူးဘူးတံၢ်တံၢ်လၢတၢ်အဲၣ်တၢ်ကွံအပူၤအံၤန့ၣ် မ့ၢ်ဝဲဒၣ်ယွၤအတၢ်ကတဲာ်ကတီၤတၢ်ဆိၣ်ဂ့ၤအခွဲးအယာ်န့ၣ်လီၤ. အဃိဒီး ဖဲ COVID အဆၢကတီၢ်ဝဲအံၤန့ၣ် ပှၤအါဒံအါဂၤဒုး ဘၣ်ကိၢ်ဘၣ်ဂီၤ ဒီးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲသ့ၣ်တဖၣ်, ဘၣ်ဆၣ်န့ၣ် လၢယဂီၢ်ဒုးန့ၣ် မ့ၢ်ဝဲဒၣ် ယွၤအတၢ်ဆိၣ်ဂ့ၤတမံၤလၢယဒိးန့ၢ်ဘၣ်က့ၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပဝဲဒၣ် မ့မ့ၢ်ဒ်ညီနုၢ်ဆၢကတီၢ်အသိးန့ၣ် မိၢ်သ့ၣ်တဖၣ် လဲၤလၢတၢ်ဖံးတၢ်မၤ, ပၢ်သ့ၣ်တဖၣ်လဲၤလၢတၢ်ဖံးတၢ်မၤ, ဖိသ့ၣ်တဖၣ် လဲၤထီၣ်မၤလိတၢ်, အတၢ်ဆၢကတီၢ်သ့ၣ်တဖၣ်လၢကထံၣ်လိာ်သးလၢဒူၣ်ဖိထၢဖိအပူၤ ဘူးဘူးတံၢ်တံၢ်န့ၣ် ပတထံၣ်ဘၣ်ဘၣ်. ဘၣ်အိၣ်လီၤဖးလိာ်အသး အတၢ်ဆၢကတီၢ်တဂၤဒီးတဂၤ ပကပာ်ဖှိၣ်သကိးဒီးအီၣ်သကိးမ့ၢ်ဒၣ်လဲာ်မးန့ၣ် တၢ်ခွဲးတၢ်ယာ်န့ၣ် တအိၣ်ဒီးပှၤဘၣ်. ဘၣ်ဆၣ်သနာ်က့ ဆၢကတီၢ်နၣ်ရံၣ်ခဲအံၤန့ၣ် ပကဘၣ်စံးဘျုးသကိးယွၤ လၢယွၤပာ်ဖှိၣ်ထီၣ်က့ၤ ပဝဲဒၣ်ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ် ဘူးဘူးတံၢ်တံၢ် လၢဒူၣ်ပူၤထၢပူၤ လၢပကအီၣ်သကိးအီသကိး ပကထံၣ်လိာ်သကိးဘၣ်ပသး ပကရ့လိာ်မုာ်လိာ်သကိးဘၣ်ပသး ဒီးတကးဒံးဘၣ် ပကရ့လိာ်မုာ်လိာ်သကိးဘၣ်ပသးဒီးကစၢ်ယွၤအဂီၢ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဒီးတၢ်ဆၢကတီၢ်အဂ့ၤအဘၣ်န့ၣ်လီၤ. အဃိဒီး ဖဲတၢ်ကတိၤ hug အဝဲအံၤန့ၣ် ကမ့ၢ်တၢ်ဖိးဃုက့ၤပဒူၣ်ဖိထၢဖိသ့ၣ်တဖၣ်တကးဘၣ်, ကမ့ၢ်စ့ၢ်ကီးတၢ်ဖိးဃုက့ၤဝဲဒၣ်လၢယွၤအတၢ်အိၣ်မူ လၢပဝဲဒၣ်ဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး တၢ်ကတိၤဖဲပဖီၣ်ဃံးလီၤပသး ပဖီၣ်လီၤပသးအခါန့ၣ် ပကဘၣ်ဖီၣ်ထီၣ် မတၤသ့ၣ်တဖၣ်လဲၣ်. မ့ၢ်ဝဲဒၣ်ပဖိပလံၤသ့ၣ်တဖၣ်, မ့ၢ်ဝဲဒၣ်ပဒူၣ်ဖိထၢဖိသ့ၣ်တဖၣ် ပကဖီၣ်အီၤလၢကျဲဒ်လဲၣ်. ပကဖီၣ်ဃာ်လိာ်ပသးလၢအမ့ၢ်ဝဲဒၣ် တၢ်ဖးသကိးကစၢ်ယွၤအကလုၢ်ကထါ, တၢ်ရ့ဒီးယွၤလၢတၢ်ထုကဖၣ်လၢ ဒူၣ်ဖိထၢဖိအတၢ်ဘူၣ်သကိးဘါသကိးဝဲဒၣ်အကတီၢ်စ့ၢ်ကီးန့ၣ်လီၤ. အဃိဒီးတၢ်ဆၢကတီၢ်ဝဲအံၤ ပဒိးန့ၢ်ဘၣ်အါထီၣ်ဝဲဒၣ်, ဒီးပဒိးန့ၢ်ဘၣ် ခဲလၢာ်ခဲဆ့ ပှၤကိးဒံနီၢ်ဂၤဒဲး ချုးန့ၢ်ဝဲဒၣ်ခဲလၢာ်ခဲဆ့အသိးအဃိန့ၣ်, မ်ပဝဲဒၣ်မိၢ်ပၢ်သ့ၣ်တဖၣ်, ဖိလံၤသ့ၣ်တဖၣ် ပကပာ်ဖှိၣ်ထီၣ်က့ၤသကိးပသးဖဲဆၢကတီၢ်လၢအကီအခဲဝဲအံၤဒၣ်လဲာ်န့ၣ်, ပကဖှိၣ်လိာ်ပသးလၢယွၤပကစၢ်အပူၤ, ဒီးပကပာ်ဖျါထီၣ် ယွၤပကစၢ်အတၢ်အဲၣ်အံၤ, ဒီးယွၤပကစၢ်အတၢ်ဖိးဃာ်ပဝဲသ့ၣ်တဖၣ်လၢအတၢ်အဲၣ်အံၤန့ၣ်, လၢပဒူၣ်ဖိထၢဖိသ့ၣ်တဖၣ်အပူၤတကးဘၣ်, ပကလီၣ်ဖျါထီၣ်အီၤလၢပခိၣ်ပဃၢၤဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်, မ့ၢ်ဝဲဒၣ်တၢ်ကတိၤဟ့ၣ်ဂံၢ်ဟ့ၣ်ဘါအဆိကတၢၢ်တဘီန့ၣ်လီၤ. ဒီးခံဘီတဘီန့ၣ် မ့ၢ်ဝဲဒၣ်မနုၤလဲၣ်န့ၣ်, မ့ၢ်ဝဲဒၣ် ဖဲပဖှိၣ်လိာ်ပသးဆၢကတီၢ်န့ၣ် ပကဖှိၣ်အီၤဒ်လဲၣ်န့ၣ်, ပဖှိၣ်အီၤလၢကလၤဝါကျိာ်တၢ်ကတိၤဖိန့ၣ် မ့ၢ်ဝဲဒၣ် firmly, firmly ဒီး tightly, အဝဲန့ၣ်မ့ၢ်ဝဲဒၣ်တၢ်ဖိးဃံးဝဲဒၣ်န့ၣ်လီၤ. တၢ်ဖိးဃံးဝဲဒၣ်န့ၣ် တမ့ၢ်ပဖိးဃူဖိးဃာ်ထဲ ပမဲာ်အတၢ်ထံၣ်ဖိလၢပထံၣ်ဘၣ်အီၤ တမ့ၢ်ထဲန့ၣ်ဧိၤဘၣ်. မ့ၢ်ဝဲဒၣ်တၢ်ဖိးဃံးဝဲဒၣ်ဃံးဃံး လၢပတၢ်အိၣ်မူအပူၤန့ၣ်လီၤ. အဃိဒီးတၢ်လၢပကဖိးဃံးဝဲဒၣ် လၢပဒူၣ်ဖိထၢဖိသ့ၣ်တဖၣ် ပဖိပလံၤသ့ၣ်တဖၣ် အသုတအိၣ်ဒီးတၢ်လီၤဆှုလီၤပလ့ၤ, ဒီးတကးဒံးဘၣ် ပဒူၣ်ဖိထၢဖိသ့ၣ်တဖၣ် အသုတအိၣ်ဒီးတၢ်လီၤဆှုလီၤပလ့ၤလၢနီၢ်သးတကပၤအဂီၢ်န့ၣ်, ပကဘၣ်ဖိးဃံးအဝဲသ့ၣ်တဖၣ်လၢကစၢ်ယွၤအကလုၢ်ကထါ, ဒီးလၢတၢ်ရ့လိာ်သးဒီးယွၤ လၢဒူၣ်ဖိထၢဖိအတၢ်ဘူၣ်တၢ်ဘါအံၤန့ၣ် ဃံးဃံးန့ၣ်အလီၢ်အိၣ်ဝဲဒၣ်န့ၣ်လီၤ. အဃိဒီးပကကွၢ်က့ၤ စီၤယၤကိာ်အတၢ်အိၣ်မူ ဖဲအဝဲဒၣ် ထံၣ်ဘၣ်ဝဲဒၣ် သဂၢၢ်ဘၣ်ဝဲဒၣ် ယွၤအကလုၢ်အဆၢကတီၢ်န့ၣ် အဝဲမ့ၢ်တၢ်ဆိၣ်ဂ့ၤလီၤန့ၣ် အဝဲသ့ၣ်ညါဝဲအဃိဒီး ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်လၢအဝဲဒၣ်ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါဝဲဒၣ်လၢအတၢ်အိၣ်မူအဃိန့ၣ် အဝဲဒၣ်ဖိးဃံးဝဲဒၣ် ကစၢ်ယွၤအမူခိၣ်ကလူးအံၤလီၤ. တပျၢ်ဝဲဘၣ်, တပျၢ်ဝဲလ့ၤတက့ၢ်ဘၣ်. မူခိၣ်ကလူးဃ့ကညးအီၤ ဒီးတဲဝဲဒၣ်လၢ ဝံသးစူၤပျၢ်ယၤ, ယကဘၣ်က့ၤလီၤ, ယကဘၣ်လဲၤလီၤန့ၣ် စီၤယၤကိာ်တပျၢ်အီၤလ့ၤတက့ၢ်ဘၣ်န့ၣ်လီၤ. စီၤယၤကိာ်ဖိးဃံးအီၤ, နမ့ၢ်တဆိၣ်ဂ့ၤယၤအဃိဒီး ယပျၢ်နၤတသ့ဘၣ်, တပျၢ်ဝဲလ့ၤတက့ၢ်ဘၣ်န့ၣ်လီၤ. ဒ်န့ၣ်အသိးလီၤ, ဆၢကတီၢ်နၣ်ရံၣ်လၢအကီအခဲလၢပကွၢ်ဆၢၣ်မဲာ်ဘၣ် တၢ်ကီတၢ်ခဲသ့ၣ်တဖၣ် လၢတၢ်ဆူးတၢ်ဆါအဒိၣ်အမုၢ် လၢပထံၣ်အီၤလၢပမဲာ်ချံတသ့ဘၣ်ဒၣ်လဲာ်အပူၤန့ၣ် ယွၤပကစၢ်အဲၣ်ဒိးလၢပကဖိးဃံးတဃာ်အီၤ ဒ်န့ၣ်အသိးန့ၣ်လီၤ. စီၤယၤကိာ်ဖိးဃံးတဃာ်ဝဲ ကစၢ်ယွၤအနီၢ်ကစၢ်ဒၣ်ဝဲ, ဒီးယွၤဆိၣ်ဂ့ၤအီၤန့ၣ်လီၤ. ဒ်န့ၣ်အသိးလီၤ, မုၢ်မဆါတနံၤညါအံၤ ပဝဲဒၣ်ဒူၣ်ဖိထၢဖိကိးဒူၣ်ဒဲးစ့ၢ်ကီးန့ၣ် မ်ပကဖိးဃံးဝဲဒၣ်ကစၢ်ယွၤ ဃံးဃံးလၢဆၢကတီၢ်အကီအခဲဒ်သိးအံၤဒီး ပကဟံးန့ၢ်သကိး ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢ ပဒူၣ်ပူၤထၢပူၤအဂီၢ်န့ၣ် မ့ၢ်ဝဲဒၣ်တၢ်အဒိလၢစီၤယၤကိာ်ဟ့ၣ်ပှၤန့ၣ်လီၤ. ဒ်န့ၣ်အသိးလီၤ, လၢပၢ်စီၤယိၤၡူအဝဲဒၣ်အတၢ်အိၣ်မူစ့ၢ်ကီးန့ၣ် ဖဲအဝဲဒၣ်အိၣ်ဒီးတၢ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ယွၤအပှၤဃုထၢဖိသ့ၣ်တဖၣ် ဆူကီၢ်တၢ်စံးပာ်အဆၢကတီၢ်စ့ၢ်ကီးန့ၣ် အဝဲဒၣ်လီၣ်ဖျါထီၣ်ဝဲဒၣ်အတၢ်ဖိးဃံးဃာ်ကစၢ်ယွၤ ဃုာ်ဒီးအဝဲဒၣ်အဒူၣ်ဖိထၢဖိဒ်လဲၣ်န့ၣ်, မ့မ့ၢ်ယဲဒၣ်ဒီးယပှၤဟံၣ်ဖိ, ပကမၤယွၤအတၢ်လီၤ. အဝဲဒၣ်ဖိးဃံးတဃာ်ဝဲကစၢ်ယွၤလၢအဝဲဒၣ်အနီၢ်တဂၤအဂီၢ်တကးဘၣ်, လၢအဒူၣ်အထၢပူၤဒၣ်လဲာ်န့ၣ် အဝဲဖိးဃံးဝဲဒၣ်ကစၢ်ယွၤဃံးဃံးလီၤ. ဃံးဃံးဒီးအဝဲဒၣ်လဲၤတၢ် ဒီးကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢယွၤအပှၤဃုထၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး တနံၤအံၤလၢပတၢ်ဂ့ၢ်ခိၣ်တီအပူၤ လၢလံာ်စီဆှံလၢဘၣ်တၢ်ပာ်ဖျါထီၣ်ဝဲဒၣ်န့ၣ် တတီၤန့ၣ်မ့ၢ်ဝဲဒၣ် 5 မိၤၡ့အဆၢဒိၣ် 14 အဆၢဖိ 2, အဂ့ၢ်ဒ်အံၤ, နမ့ၢ်ပှၤစီဆှံတကလုာ်လၢယွၤသုကစၢ်အဂီၢ်, ဒီးယွၤဃုထၢသု ဒ်သိးသုကကဲထီၣ်ပှၤတကလုာ်လၢအလုၢ်ဒိၣ်ပှ့ၤဒိၣ်လၢအဂီၢ်, လၢပှၤကိးကလုာ်ဒဲးလၢဟီၣ်ခိၣ်ချၢအဖီခိၣ်လီၤ. လံာ်စီဆှံတတီၤအံၤန့ၣ် ကတိၤတၢ်ဒီးပဝဲဒၣ်ဒူၣ်ဖိထၢဖိသ့ၣ်တဖၣ် လၢမုၢ်မဆါတနံၤညါအံၤ လိၤလိၤစ့ၢ်ကီးန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပဝဲဒၣ်ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲးန့ၣ် မ့ၢ်ဝဲဒၣ်ယွၤအပှၤဃုထၢဖိသ့ၣ်တဖၣ်န့ၣ်လီၤ. ယွၤဃုထၢပှၤဒ်သိးပကကဲထီၣ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်လၢယွၤအဂီၢ်, ဒီးတကးဒံးဘၣ် ကကဲထီၣ်စ့ၢ်ကီးတၢ်ဆိၣ်ဂ့ၤလၢပှၤကိးကလုာ်ဒဲး လၢပပှၤကလုာ်အပူၤဒၣ်လဲာ်တကးဘၣ် လၢပှၤကိးကလုာ်ဒဲးလၢဟီၣ်ခိၣ်ဒီတဘ့ၣ်ညါအဖီခိၣ်န့ၣ် မ့ၢ်ဝဲဒၣ်ယွၤဃုထၢထီၣ်ပှၤ ဒ်ဒူၣ်ဖိထၢဖိသ့ၣ်တဖၣ်လၢမုၢ်မဆါတနံၤညါအံၤန့ၣ်လီၤ. အဃိဒီး လၢတၢ်ဟ့ၣ်ဂံၢ်ဟ့ၣ်ဘါ တအါတစှၤအပူၤန့ၣ် မ်ပဝဲသ့ၣ်တဖၣ် တၢ်ခွဲးတၢ်ယာ်လၢပဒိးန့ၢ်ဘၣ်ဝဲဒၣ် လၢပကဖိးဃူလီၤပသးအံၤန့ၣ် မ်ပကဖိးဃူလီၤဝဲဒၣ်ဃံးဃံး လၢပဖိပလံၤသ့ၣ်တဖၣ် ပဒူၣ်ဖိထၢဖိသ့ၣ်တဖၣ် လၢယွၤပကစၢ်အကလုၢ်ကထါပူၤ ဒီးယွၤပကစၢ်အတၢ်အဲၣ်ပူၤန့ၣ် ပကဖိးဃာ်အီၤဃံးဃံး ဒီးပကဒုးကဲထီၣ်အီၤတၢ်ဆိၣ်ဂ့ၤလၢပဒူၣ်ဖိထၢဖိသ့ၣ်တဖၣ်အပူၤအဂီၢ်န့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါစှၤထံၣ်န့ၣ်လီၤ. ဒ်တၢ်ဟ့ၣ်ဂံၢ်ဟ့ၣ်ဘါအသိးန့ၣ် ပဆၢဂ့ၤထုကဖၣ်လၢ ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး ဒ်ခွဲးယာ်ဂ့ၤလၢပဒိးန့ၢ်ဘၣ်ဝဲဒၣ်လၢယွၤလၢဆၢကတီၢ်နၣ်ရံၣ်ခဲအံၤအသိးန့ၣ် မ်ပကဂုာ်ကျဲးစၢးမၤသကိး ဒီးလီၣ်ဖျါထီၣ်သကိးဝဲဒၣ် ယွၤအလၤကပီၤလၢပဟံၣ်ဒူၣ်ဃီထၢကိးဒူၣ်ဒဲးန့ၣ်တက့ၢ်. တၢ်ဘျုး ပဃ့ဘါထုကဖၣ်. မူဝဲလီၤထူလီၤယိာ်သ့တၢ်လၢာ် တၢ်အဲၣ်ယွၤပကစၢ်ဧၢ, မ်ကစၢ်မံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤအစိၤစိၤဒီးအခါခါန့ၣ်တက့ၢ်. ပၢ်ကစၢ်ယွၤဧၢ, နဆှၢပှၤလၢပတၢ်အိၣ်မူတကတီၢ်ဘၣ်တကတီၢ်လီၤ. ပမ့ၢ်အိၣ်ဒီးတၢ်လဲၤခီဖျိအကလုာ်ကလုာ်ဘၣ်ဆၣ်သနာ်က့ဒီး, နဘျုးနဖှိၣ်လၢပှဲၤလၢပဂီၢ်လီၤ. နတၢ်အဲၣ်လၢပှဲၤလၢပဂီၢ်လီၤ. နတၢ်ကဟုကယာ်လၢပှဲၤလၢပဂီၢ်လီၤ. တၢ်ဘျုးဒိၣ်မးလီၤ. ယွၤပကစၢ်ဧၢ, လီၤလီၤဆီဆီတနွံညါအံၤန့ၣ် မ့ၢ်ခရံာ်ဖိဟံၣ်ဖိဃီဖိအနွံလီၤ. မ့ၢ်ဒၣ်တၢ်သ့ၣ်နီၣ်ထီၣ်က့ၤ ဟံၣ်ဖိဃီဖိသ့ၣ်တဖၣ်လၢပကစံးဘျုးက့ၤကစၢ်ယွၤအဂီၢ်, ဒီးပကပာ်ဖျါထီၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူလၢနမဲာ်ညါလီၤ. အဆိပအၢၣ်လီၤလၢပလီၤတူာ်လီၤကာ် ပဂံၢ်စၢ်ဘါစၢ် ပလီၤဖျဲးလီၤဟိအါမးလၢ တၢ်အိၣ်မူအက့ၢ်အဂီၤခဲလၢာ်လၢနမဲာ်ညါလီၤ. ကွၢ်ကပာ်ကွံာ်ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤသ့ၣ်တဖၣ် တူၢ်လိာ်ဒိကနၣ်ပသးအတၢ်ထုကဖၣ်လၢကတီၢ်ဒီးနၣ်ရံၣ်ခဲအံၤတက့ၢ်. ပၢ်ကစၢ်ယွၤဧၢ, ဟံၣ်ဖိဃီဖိ မ့ၢ်ပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ် အတၢ်စံၣ်စိၤတဲစိၤအခီၣ်ထံးလီၤ. လၢဂ့ၤဒ့ၣ်တၤသၣ်အလီၢ်န့ၣ် နပာ်လီၤန့ၢ် နဖိခွါ စီၤအၤဒၣ်ဒီးနီၢ်အံၤအု လၢကသူၣ်ထီၣ်ဟံၣ်ဖိဃီဖိအတၢ်အိၣ်မူလီၤ. နစးထီၣ်ဟီၣ်ခိၣ်တဘ့ၣ်ညါအံၤ တၢ်စံၣ်စိၤတဲစိၤလၢဟံၣ်ဖိဃီဖိအတၢ်အိၣ်မူလီၤ. ယွၤပကစၢ်ဧၢ, လၢတၢ်န့ၣ်အဃိသတးဒီး ပသ့ၣ်ညါလၢနပာ်လုၢ်ပာ်ပှ့ၤဟံၣ်ဖိဃီဖိ, ဒီးပသ့ၣ်ညါလၢဟံၣ်ဖိဃီဖိန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢနမဲာ်ညါန့ၣ်လီၤ. လၢတၢ်န့ၣ်အဃိသတး ယွၤပကစၢ်ဧၢ, ပအၢၣ်လီၤထွဲစ့ၢ်ကီး ယွၤအကလုၢ်ကထါ လၢဟံၣ်ဖိဃီဖိမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်စ့ၢ်ကီးလီၤ. အလီၢ်ဝဲဒၣ်လၢပကသ့ၣ်ညါက့ၤ ကစၢ်ယွၤအတၢ်ဘၣ်အသး, ကစၢ်ယွၤအတၢ်တိာ်ပာ်, ဒီးကစၢ်ယွၤအကျဲသ့ၣ်တဖၣ် လၢပကပိာ်က့ၤ ယွၤအတၢ်ဘၣ်အသးဒီးယွၤအတၢ်မ့ၢ်တၢ်တီအဂီၢ်လီၤ. အဃိသတးဒီးယွၤပကစၢ်ဧၢ, ပဃ့ထုကဖၣ်လၢဟံၣ်ဖိဃီဖိခဲလၢာ်အဂီၢ်လီၤ. ဒီးလီၤဆီကတီၢ်တနံၤခဲအံၤန့ၣ် ဟီၣ်ခိၣ်ဒီဘ့ၣ်အိၣ်ဒီးအတၢ်ကွၢ်ဆၢၣ်မဲာ်လၢအဘၣ်ဃးဒီး ကိးဘ့ၣ်အတၢ်ဆါလီၤ. ဟံၣ်ဖိဃီဖိသ့ၣ်တဖၣ်အါတက့ၢ် အိၣ်ဘၣ်လၢတၢ်ကီတၢ်ခဲလၢအမ့ၢ်တၢ်ဖံးအီၣ်မၤအီၣ်အပူၤစ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ် ယွၤပကစၢ်ဧၢ, ဒ်ပနၢ်ဟူဘၣ်နတၢ်ကစီၣ်အသိးဒီး မ့ၢ်နအိၣ်ဒီးနတၢ်တိာ်ပာ်လၢပဝဲသ့ၣ်ဟံၣ်ဖိဃီဖိသ့ၣ်တဖၣ် ပကအိၣ်ဘူးဘူးလိာ်သကိးပသး, ပကဖီဃုလိာ်ပသး, ဒီးပကမၤလီၤတံၢ်က့ၤပဟံၣ်ဖိဃီဖိအတၢ်အိၣ်မူအဂီၢ်လီၤ. အဃိသတးဒီးယွၤပကစၢ်ဧၢ, လၢကိးဘ့ၣ်အဆၢကတီၢ်ဒၣ်လဲာ်န့ၣ် နကသိၣ်လိဒုးနၢ်ပၢၢ်က့ၤ ဟံၣ်ဖိဃီဖိခဲလၢာ်, လီၤလီၤဆီပှၤလၢအစူၢ်က့ၤနာ်က့ၤကစၢ်, ကစၢ်အဖိမုၣ် ကစၢ်အဖိခွါ ဟံၣ်ဒူၣ်ဃီထၢကိးဒူၣ်ဒဲး တၢ်ကွၢ်ဆၢၣ်မဲာ်အဝဲအံၤန့ၣ် ကမ့ၢ်ဒၣ်တၢ်မၤဂၢၢ်မၤကျၢၤက့ၤပဝဲသ့ၣ်ဟံၣ်ဖိဃီဖိ, ကမ့ၢ်ဒၣ်တၢ်မၤလၤကပီၤက့ၤ ကစၢ်ယွၤခီဖျိဟံၣ်ဖိဃီဖိအတၢ်ဘူၣ်တၢ်ဘါ, ကမ့ၢ်ဒၣ်တၢ်မၤအါထီၣ်က့ၤဟံၣ်ဖိဃီဖိအတၢ်သ့ၣ်ညါယွၤ, အတၢ်အဲၣ်ယွၤ, ယွၤပကစၢ်ဧၢ, ဒုးသ့ၣ်နီၣ်ထီၣ်က့ၤပဝဲဟံၣ်ဖိဃီဖိခဲလၢာ်စ့ၢ်ကီးန့ၣ်တက့ၢ်. ပဃ့ထုကဖၣ်လၢဟံၣ်ဖိဃီဖိကိးဒူၣ်ဒဲး, ပအိၣ်ဒီးမိၢ်, ဒီးပအိၣ်ဒီးပၢ်သ့ၣ်တဖၣ်လီၤ. ယွၤပကစၢ်ဧၢ, ပှၤတနီၤနီၤန့ၣ် မိၢ်တအိၣ်ပၢ်တအိၣ်ဘၣ်, ပအိၣ်သ့ၣ်နီၣ်ထီၣ်လီၤလီၤဆီလၢအဝဲသ့ၣ်တဖၣ်အဂီၢ်လီၤ. ယွၤပကစၢ်ဧၢ, ဖဲအဝဲသ့ၣ်တအိၣ်ဒီးမိၢ်တအိၣ်ဒီးပၢ်အခါန့ၣ် အဝဲသ့ၣ်ကသ့ၣ်ညါ, အဝဲသ့ၣ်ကသ့ၣ်နီၣ်ထီၣ်, အဝဲသ့ၣ်ကနၢ်ပၢၢ်ဝဲဒၣ်လၢယွၤမ့ၢ်အပၢ်, ယွၤမ့ၢ်အမိၢ်လီၤ. ယွၤမ့ၢ်ပှၤလၢအအံးထွဲကွၢ်ထွဲအီၤ, ယွၤမ့ၢ်ပှၤလၢအလုၢ်အီၣ်လုၢ်အီအီၤ, ယွၤမ့ၢ်ပှၤလၢအပၢအီၤဆှၢအီၤန့ၣ် ယွၤဧၢ, ဆိၣ်ဂ့ၤဒီးဒုးသ့ၣ်နီၣ်ထီၣ်က့ၤ ကစၢ်အဖိမုၣ်ဖိခွါလၢတအိၣ်ဒီးမိၢ်တအိၣ်ဒီးပၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤလၢဟံၣ်ဖိဃီဖိလၢအအိၣ်ဒီးမိၢ်ပၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤက့ၤမိၢ်ကိးဂၤပၢ်ကိးဂၤဒဲး, ကမ့ၢ်မိၢ်ပၢ်သ့ၣ်တဖၣ်လၢအသ့ၣ်ညါယွၤ, ကမ့ၢ်မိၢ်ပၢ်သ့ၣ်တဖၣ်လၢပိာ်ယွၤကျဲ, ကမ့ၢ်မိၢ်ပၢ်သ့ၣ်တဖၣ်လၢပျံၤယွၤအဲၣ်ယွၤ, ကမ့ၢ်မိၢ်ပၢ်သ့ၣ်တဖၣ်လၢသိၣ်ဖိသိၣ်လံၤသ့ၣ်တဖၣ်လၢ ယွၤအတၢ်ဘၣ်အသးအပူၤ, ဒီးကမ့ၢ်မိၢ်လုၢ်ဒိၣ်ပှ့ၤဒိၣ် ပၢ်လုၢ်ဒိၣ်ပှ့ၤဒိၣ်, ကမ့ၢ်မိၢ်ပၢ်သ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်န့ၣ် မ့ၢ်ပတၢ်ထုကဖၣ်လီၤ. ယွၤပကစၢ်ဧၢ, နကဟ့ၣ်တၢ်ဂံၢ်တၢ်ဘါလၢနီၢ်ခိလၢနီၢ်သး, နကဟ့ၣ်တၢ်ကူၣ်တၢ်ဆးလၢနီၢ်ခိလၢနီၢ်သး, မိၢ်ပၢ်သ့ၣ်တဖၣ်အတၢ်ပၢဆှၢဟံၣ်ဃီခဲလၢာ်န့ၣ် ကမ့ၢ်တၢ်လၢယွၤအလၤကပီၤအဂီၢ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ် ပှၤလၢအအိၣ်ဒီးဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီး ပဃ့ထုကဖၣ်လီၤ. ကမ့ၢ်ဖိနၤလိၤသ့ၣ်တဖၣ်, ကမ့ၢ်ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဒိၣ်ထီၣ်ဘၣ်လၢတၢ်အဲၣ်ထူတၢ်အဲၣ်ယွၤအပူၤ, ကမ့ၢ်ပှၤသ့ၣ်တဖၣ်လၢ အိၣ်မူမၤလၤကပီၤဘၣ်ကစၢ်လၢတၢ်အိၣ်မူအက့ၢ်အဂီၤခဲလၢာ်အပူၤန့ၣ် ဆိၣ်ဂ့ၤက့ၤဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကမ့ၢ်ဖိသ့ၣ်တဖၣ်လၢမၤသးခုက့ၤ မိၢ်ပၢ်လၢအဆံးစၢ်န့ၢ်အီၤ, ဒီးကမ့ၢ်ဖိသ့ၣ်တဖၣ်လၢမၤလၤကပီၤက့ၤကစၢ်လၢအတ့လီၤအီၤကသ့န့ၣ် မၤစၢၤစ့ၢ်ကီးန့ၣ်တက့ၢ်. ယွၤဧၢ, ဆိၣ်ဂ့ၤက့ၤဟံၣ်ဖိဃီဖိကိးဒူၣ်ဒဲး ပပာ်လီၤလၢနစုပူၤလီၤ. စိာ်ဆှၢအီၤန့ၣ်တက့ၢ်. ဒ်န့ၣ်အသိး ယွၤပကစၢ်ဧၢ, ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်တၢ်ကဟုကယာ်အီၤ ခီဖျိတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ကိးဖုဒဲးစ့ၢ်ကီး ပဃ့ထုကဖၣ်လီၤ. စးထီၣ်လၢတၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်အိၣ်ဖှိၣ်အခိၣ်အနၢ်သ့ၣ်တဖၣ်, နပာ်လီၤအဝဲသ့ၣ်တဖၣ် ဒ်သိးကမၤတၢ်ခ့တၢ်ပှၤအတၢ်မၤ လၢကအံးထွဲကွၢ်ထွဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢသူၣ်ဂ့ၤသးကျိာ်အတၢ်အိၣ်မူအဂီၢ်စ့ၢ်ကီးလီၤ. ကအိၣ်လၢပှဲၤလၢနီၢ်ခိအတၢ်ဂံၢ်တၢ်ဘါ လၢနီၢ်သးအတၢ်ဂံၢ်တၢ်ဘါ, မူဒါလၢနဟ့ၣ်န့ၢ်သါအဝဲသ့ၣ်တဖၣ်, အဝဲသ့ၣ်တဖၣ်ကမၤလၢမၤပှဲၤဘၣ်ဝဲ, ဒီးခီဖျိလၢကစၢ်အခ့အပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိသတးဒီး တၢ်အိၣ်ဖှိၣ်သ့ၣ်တဖၣ် ကမူထီၣ်ဂဲၤထီၣ်ဝဲ, ဟံၣ်ဒူၣ်ဃၢထၢသ့ၣ်တဖၣ် ကမူထီၣ်ဂဲၤထီၣ်ဝဲလၢတၢ်သ့ၣ်ညါယွၤအပူၤ မၤစၢၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိးလၢပဝဲပှၤခရံာ်ဖိသ့ၣ်တဖၣ် လၢပဝဲပှၤစူၢ်က့ၤနာ်က့ၤတၢ်ဖိဒူၣ်ဖိထၢဖိသ့ၣ်တဖၣ် အတၢ်အိၣ်မူဆူညါအဂီၢ်စ့ၢ်ကီး ပအိၣ်ဒီးတၢ်မၤစၢၤလၢသူၣ်ဂ့ၤသးကျိၤ လီၤလီၤဆီဆီ ပှၤလၢအသိၣ်လိနဲၣ်ယုာ်ပဖိပလံၤသ့ၣ်တဖၣ်လၢ ထူဂ့ၤယွၤဂ့ၤလၢအမ့ၢ် အိၣ်ဘှံးနံၤ သရၣ်သရၣ်မုၣ်သ့ၣ်တဖၣ်လီၤ. ယွၤပကစၢ်ဧၢ, ပှၤတနီၤ ပကိးအီၤလၢအမ့ၢ် တၢ်အိၣ်ဖှိၣ်အကၠိအသရၣ်သရၣ်မုၣ်သ့ၣ်တဖၣ်လီၤ. နကဆိၣ်ဂ့ၤက့ၤအဝဲသ့ၣ်ကိးဒံနီၢ်ဂၤဒဲး, ယွၤပကစၢ်ဧၢ, အဝဲသ့ၣ်တဖၣ်တမ့ၢ်ပှၤလၢအမၤန့ၢ်လါဘူးလါလဲသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး လၢတၢ်အဲၣ်ဘၣ်ကစၢ် ဒ်တၢ်သ့အိၣ်ဒီးအဝဲသ့ၣ်, ဒ်တၢ်သ့ၣ်ညါအိၣ်ဒီးအဝဲသ့ၣ်တဖၣ်အသိးဒီး လၢဒူၣ်ဖိထၢဖိသ့ၣ်တဖၣ်, လၢဖိဒံဖိသၣ်သ့ၣ်တဖၣ် အတၢ်မူထီၣ်ဂဲၤထီၣ်အဂီၢ်, လၢသူၣ်က့သးပှၢ်သ့ၣ်တဖၣ် အတၢ်သ့ၣ်ညါယွၤကအါထီၣ်အဂီၢ်န့ၣ် အဝဲသ့ၣ်ဟ့ၣ်လီၤအသးမၤဝဲဒၣ်လီၤ. သိၣ်လိပၢဆှၢဘၣ်အဝဲသ့ၣ်, ဟ့ၣ်ဂံၢ်ဟ့ၣ်ဘါဘၣ်အဝဲသ့ၣ်တဖၣ်, ဒီးတၢ်ဖံးတၢ်မၤလၢအဝဲသ့ၣ်တဖၣ်မၤဝဲကိးမံၤဒဲးန့ၣ် တုၤအဆၢကတီၢ်ဘၣ်ဒီး ကမၤန့ၢ်ဘၣ်တၢ်သးမံ, ကထံၣ်န့ၢ်ဘၣ်တၢ်ဒိၣ်ထီၣ်, ကထံၣ်န့ၢ်ဘၣ်တၢ်မူထီၣ်, ဒီးကစၢ်အဘီအမုၢ်အတၢ်ဖံးတၢ်မၤန့ၣ် အဂံၢ်အဘါကဆူၣ်ထီၣ်, ဒီးယွၤကဒိးဘၣ်တၢ်လၤကပီၤ, ယွၤအလၤကပီၤကအိၣ်ဖျါထီၣ်လၢဟီၣ်ခိၣ်တဘ့ၣ်ညါအံၤ လၢပှၤကိးကလုာ်ဒဲးအပူၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ပဝဲပှၤကညီဘျၢထံကဝ့ၡၢၣ် ပအိၣ်ဒီးကီၢ်အဘ့ၣ် 20 အတၢ်မၤသကိးတၢ်လီၤ. စးထီၣ်လၢပဝဲပှၤကညီဘျၢထံကဝ့ၡၢၣ်အနဲၣ်ရွဲၣ် ဒီးဝဲၤကျိၤပှၤမၤသကိးတၢ်ကိးဂၤဒဲး, ကီၢ်နဲၣ်ရွဲၣ်ကိးဂၤဒဲး, ကီၢ်ခိၣ်ကီၢ်နၢ်ကိးဒံနီၢ်ဂၤဒဲး, ယွၤပကစၢ်ဧၢ, ပတၢ်တိာ်အမိၢ်ပှၢ်မ့ၢ်ဒၣ် ပကမၤသကိး ပကမူသကိးလၢ ယွၤအဘီအမုၢ်တၢ်သးခုကစီၣ်အဂီၢ်လီၤ. တၢ်ခွဲးတၢ်ယာ်လၢပဒိးန့ၢ်ဘၣ်သ့ၣ်တဖၣ်, မူဒါလၢပဒိးန့ၢ်ဘၣ်သ့ၣ်တဖၣ်န့ၣ် ပကမၤအီၤလၢလၢပှဲၤပှဲၤ, ပကမၤအီၤတူၢ်လီၤတီၤလီၤ, ပကမၤအီၤလၢတၢ်သူၣ်အိၣ်သးအိၣ်အပူၤကသ့န့ၣ် ယွၤပကစၢ်ဧၢ, ဆိၣ်ဂ့ၤက့ၤ ပဝဲခိၣ်နၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ပပာ်ဖျါထီၣ်ပတၢ်အိၣ်မူသ့ၣ်တဖၣ်, ပပာ်ဖျါထီၣ်ပကဝ့ၡၢၣ်, ပပာ်ဖျါထီၣ်ပကီၢ်, ပပာ်ဖျါထီၣ်ပတၢ်အိၣ်ဖှိၣ်, ပခရံာ်ဖိဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူလၢနမဲာ်ညါလီၤ. ယွၤပကစၢ်ဧၢ, တၢ်လၢပလိၤနထံၣ်ထီၣ်နသ့ၣ်ညါခဲလၢာ်ခဲဆ့လီၤ. ပဃ့ထုကဖၣ်လၢနကအိးထီၣ် တၢ်ဆိၣ်ဂ့ၤလၢပှၤကညီတြီတန့ၢ်, တၢ်ဆိၣ်ဂ့ၤလၢပှၤကညီနးတပၢၢ်သ့ၣ်တဖၣ် လၢပကပလၢၢ်ဘၣ်အီၤလၢကိးမုၢ်နံၤအတၢ်အိၣ်မူပူၤဒီး ပကမူသကိးဒ်ယွၤအဒူၣ်ဖိထၢဖိလၢအမၤလၤကပီၤယွၤအသိးကသ့ဝဲန့ၣ် မၤစၢၤက့ၤပဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပမ့ၢ်နတၢ်လီၤ. ပဟ့ၣ်လီၤပသးပတၢ်အိၣ်မူလၢနစုပူၤလီၤ. တူၢ်လိာ်ပှၤ ဒီးသူအါထီၣ်ပှၤလၢနလၤကပီၤအဂီၢ်တက့ၢ်. စံးဘျုးကစၢ်ဒီးဃ့ထုကဖၣ်သကိးလၢခရံာ်ကစၢ်အမံၤအပူၤလီၤ. တၢ်အဲၣ်ယွၤပပၢ်အိၣ်လၢမူခိၣ်ဧၢ, အၤမ့ၣ်.